အဝဲဒၣ်အံၤ တၢ်မၤစၢၤလၢပှၤဘၣ်ဒိအဂီၢ်မ့ၢ်နီၤ လၢသုးမုၢ်ဒိၣ်အဂီၢ် အဝဲဒၣ်ပနီၢ်မၤစီလၢယဟံၣ်ဖိဃီဖိ ယနီၢ်ကစၢ်ဒၣ်ဝဲလၢယမၤဝဲဒၣ် YouTube မ့ၢ်နီၤ ဒီးကျိၣ်စ့လၢလိၤပဟဲက့ၤနီၤလီၤတဆီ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  ဝဲဒၣ်လၢပှၤဘၣ်ဒိဘၣ်ထံးအဂီၢ် ကဟံးကဒါလၢပှၤသုးဖိဘၣ်ဒိအဂီၢ်နီၤ လၢဝဲဒၣ်တၢ်မနုၤတၢ်သ့ကုသ့ကိးတနၤန့ၣ်ဘၣ် ကွဲးန့ၢ်ဒံး ကွဲးန့ၢ်လၢ ကန့ၣ်ပၢ် ကလုၢ်သးသဟီၣ်န့ၣ် ဒီးယမဲာ်သၣ်န့ၣ်လၢကဲမီၤသုကတီၢ်လီၤ. ယက့ၤဘၣ်ခဲအံၤဒီး ပှၤအံၤသးခုတပှၢ်လီၤ. အဝဲဒၣ်သုးကျိၤခိၣ်ခံလၢစဲးယၤလၢတၢ်မဲာ်ညါ န့ၣ်တၢ်လဲၤခီဖျိယံၤ အဝဲဒၣ် လီၤတဖျၢၣ်ခံဖျၢၣ် လီၤတဖျၢၣ်ခံဖျၢၣ်န့ၣ် မ့ၢ်တၢ်တခါသုအဝဲလဲၤမဲာ်ညါဝဲလဲၤကံမဲာ်ညါကတၢၢ်လီၤ. အဃိဒီးသးခု သးခုပၢ်တၢၢ်လီၤ. ပအိၣ်ဒၣ်ဘၣ်ကျဲးစၢးလၢပကဲကမျၢၢ် ပကဘၣ်ဟံးဂ့ၤမူဒါလၢပှၤကလုာ်အဂီၢ်. နကဲနကဲသးမ့ၢ်ကတဲဝဲအသိးန့ၣ် ကသံၣ်ပစိၤနီၤ အရ့ဒိၣ် ခဲခဲအံၤန့ၣ် ပပှၤကလုာ်ထံၣ်ဘၣ်တၢ်ကီတၢ်ခဲဘၣ်ဃးလၢ တၢ်ညၣ်အိၣ်ဃၣ်န့ၣ် ဖးအါပူၤညါ. အဃိန့ၣ် ပကဂုာ်ကျဲးစၢးမၤဆီၣ်ထွဲသကိးမးလၢ အဝဲသုးခိၣ်ဒးဘီတကပၤန့ၣ် ဒီးပနၢ်ပသ့ၣ်ညါစ့ၢ်ကီးအါထီၣ်လၢ အဝဲဒၣ်ဃုသးလၢသုးဖိသ့ၣ်တဖၣ်အဂီၢ် အဝဲသ့ၣ်န့ၣ် တလိၣ်ဘၣ်တၢ်နီတမံၤ လိၣ်ဘၣ်ဃုသးတခါလီၤ. ဃုသးလၢကအီၣ်ကအီအဂီၢ် တၢ်ဂၤန့ၣ်ရ့ဒိၣ် ကပာ်ဝဲဒၣ်တၢ်နါမး အဝဲ emergency အဂီၢ် emergency အဂီၢ် အဝဲဒၣ် လၢဖၢဒီးမ့ၢ်တကးဘၣ်ဒီး နထီၣ်တၢ်မဲာ်ညါနမၤတပှဲၤယံၤဘၣ်. အဝဲန့ၣ် ဒ်သိးဒီးအဝဲသ့ၣ်နာ်က့ ဃုဝဲဂဲၤဝဲ ကအိၣ်ဒီးဂံၢ်ဘါအဂီၢ် ပကမၤစၢၤသကိးမးနီၤ. အဃိန့ၣ် အဝဲ အကၠီ သုးခိၣ်စံးဘျုးကဲး တၢ်ဘျုးတၢ်ဖှိၣ်လီၤလၢသု အဝဲ နန့ၣ် နၤဒီးနပှၤဟံၣ်ဖိနီၤ ယဟံၣ်ဖိဃီဖိလၢမၢ်စီလၢအမဲရကၤ မၢ်စီလၢအမဲရကၤဒီးအကၠီတဂၤအံၤ ဟံၣ်ဖိဃီဖိပစံးဘျုးစံးဖှိၣ်သုလၢဟဲက့ၤမၤစၢၤဝဲဒၣ်ပပှၤသုးဖိလၢအဘၣ်ဒိဘၣ်ထံးသ့ၣ်တဖၣ်အဂီၢ် တၢ်ဘျုးတၢ်ဖှိၣ်ဒိၣ်မးလီၤမး.